မၤတၢ် အဆၢဒိၣ် 6. လၢမုၢ်နံၤတဖၣ်န့ၣ် အပျဲၢ်အဘီၣ်အါထီၣ်, ဒီးပှၤကတိၤဟ့လ့ၣ်အကျိာ်အပှၤမုၣ်ကမဲတဖၣ် ဘၣ်တၢ်ကွၢ်ကပာ်အီၤလၢကိးမုၢ်နံၤဒဲးအတၢ်လုၢ်အီၣ်လုၢ်အီသတးဒီး ကဒူးကဒ့ၣ်တၢ်လၢပှၤဧ့ၤဘြံၤဖိအလိၤလီၤ. ဒီးပှၤ 12 ဂၤန့ၣ် ကိးဖှိၣ်အပျဲၢ်အဘီၣ်အဂီၢ်မုၢ်, ဒီးစံးဝဲဒၣ်, ပလဲၤသဒၣ်ပဝဲယွၤအကလုၢ်ကထါ, ဒီးမၤတၢ်အီၣ်တၢ်အီအတၢ်န့ၣ် တဂ့ၤတဘၣ်ဘၣ်. မၤသးဒ်န့ၣ်ဒီး, ဒီပုၢ်ဝဲၢ်သ့ၣ်ဧၢ, ပှၤနွံဂၤလၢအဘၣ်တၢ်အုၣ်အသးလၢအဂ့ၤ, ဒီးပှဲၤဝဲဒီးသးစီဆှံ, ဒီးတၢ်ကူၣ်သ့ကူၣ်ဘၣ်လၢသုကျါန့ၣ် ဃုထၢ, ဒ်သိးပကပာ်ထီၣ်အီၤလၢတၢ်မၤအံၤအခိၣ်တက့ၢ်. မ့မ့ၢ်ပဝဲဒၣ်အံၤ, ပကဘါထုကဖၣ်တၢ်, ဒီးမၤတၢ်အကလုၢ်အကထါအတၢ်မၤတထံၣ်ဃီလီၤ. ဒီးတၢ်ကတိၤန့ၣ် ဘၣ်ပှၤဂီၢ်မုၢ်အသး, ဒီးဃုထၢပှၤပှဲၤဝဲဒီးတၢ်နာ်ဒီးသးစီဆှံ, စီၤစတ့းဖၣ်, ဒီးစီၤဖံလံးပူး, ဒီးစီၤပြဃီၣ်, ဒီးစီၤနံၤကၤနီၣ်, ဒီးစီၤတံမိၣ်, ဒီးစီၤပၤမ့နး, ဒီးပှၤလၢအနုာ်ဝဲလၢပှၤယူဒၤဖိအလုၢ်အလၢ်, ပှၤအၣ်တံအီးဖိတဂၤ, စီၤနံၤကလါသ့ၣ်တဖၣ်, ဒီးပာ်လီၤအီၤလၢပှၤတၢ်မၢဖိတဖၣ်အမဲာ်ညါ, ဒီးအဝဲသ့ၣ်ဘါထုကဖၣ် ဒီးပာ်အစုလၢအလိၤလီၤ. ဒီးယွၤအကလုၢ်အကထါဟူထီသါလီၤ, ဒီးအပျဲၢ်အဘီၣ်အါထီၣ်အါအါကလဲာ်လၢယရူၤၡလ့ၣ်အပူၤ, ဒီးပှၤလုၢ်တၢ်အဒိၣ်ဂီၢ်မုၢ်ဖးဒိၣ် စူၢ်က့ၤနာ်က့ၤဝဲလီၤ. ဒီးစီၤစတ့းဖၣ်လၢပှဲၤဒီးတၢ်စူၢ်တၢ်နာ်, ဒီးတၢ်စိတၢ်ကမီၤဒီး မၤတၢ်လီၤလိၢ်လီၤလး, ဒီးတၢ်ပနီၣ်လီၤလးဖးဒိၣ်လၢပှၤဂီၢ်မုၢ်အကျါလီၤ. ဒီးပှၤဘၣ်ဃးဒီးဘူၣ်ဘျီၣ်, ကိးဝဲလၢပှၤလံဘ့ၣ်တံၣ်ဖိ, ဒီးပှၤကုၤရ့န့ဖိ, ဒီးပှၤအလ့းစၣ်ဒြ့းဖိ, ဒီးပှၤကံလံၤကံဖိ, ဒီးပှၤအၤစံဖိသ့ၣ်တဖၣ်မူန့ၣ်, ဂဲၤဆၢထၢၣ်ဒီးတဲလိာ်ဃိလိာ်အသးဒီးစီၤစတ့းဖၣ်လီၤ. ဒီးအဝဲသ့ၣ်တြီဆၢတၢ်ကူၣ်သ့, ဒီးသးလၢအကတိၤဝဲလၢအီၤန့ၣ်တသ့ဘၣ်. တုၤနုၤတစုအဝဲသ့ၣ်မၢခူသူၣ်ပှၤအုၣ်အသးလၢအစံးဝဲဒၣ်, ပနၢ်ဟူအကတိၤဒုၣ်ဒွဲၣ်စီၤမိၤၡ့ဒီးယွၤလီၤ. ဒီးသဆၣ်ထီၣ်ပှၤဂီၢ်မုၢ်, ဒီးပှၤသူၣ်က့သးပှၢ်, ဒီးပှၤကွဲးလံာ်သ့ၣ်တဖၣ်အခံ, ဒီးဟဲဃီၤဆူအအိၣ်, ဒီးဟံးဃာ်အီၤ, ဒီးဆှၢအီၤဆူပှၤသးပှၢ်အတၢ်အိၣ်ဖှိၣ်, ဒီးပာ်လီၤပှၤအုၣ်အသးကဘျံးကဘျၣ်တဖၣ်လၢအစံးဝဲဒၣ်, ပှၤတဂၤအံၤတဆိတ့ၢ်ဘၣ်ဒီး ကတိၤဒုၣ်ဒွဲၣ်တၢ်အလီၢ်စီဆှံအံၤ, ဒီးတၢ်သိၣ်တၢ်သီလီၤ. အဂ့ၢ်ဒ်အံၤ, ပနၢ်ဟူအစံးလၢပှၤနစၤရ့းဖိယ့ၣ်ၡူးတဂၤအံၤ ကမၤဟးဂီၤတၢ်အလီၢ်အံၤ, ဒီးကလဲလိာ်အလုၢ်အလၢ်လၢစီၤမိၤၡ့ဟ့ၣ်လီၤပှၤလီၤ. ဒီးကယဲၢ်ပှၤဆ့ၣ်နီၤလၢပှၤသးပှၢ်အတၢ်အိၣ်ဖှိၣ်အပူၤတဖၣ်န့ၣ် ကွၢ်ထံအီၤ, ဒီးထံၣ်အမဲာ်လီၤဂာ်လၢမူခိၣ်ကလူးတဂၤအမဲာ်လီၤ.